ကဲ ကဲ ဒီပုၢ်ဒီဝဲၢ်နီၤ, ယပှၤကလုာ်ညီဖိခဲလၢာ် ကီၢ်သူလ့ၤဖိလံၤဒိၣ်ဒိၣ်ဆံးဆံး, သုကွၢ်ကွၢ်လၢထံကျိတဘိ လၢသုက့ယဲၢ်တကပၤ, အဝဲအံၤခီဖျိသးလၢ KNU ခိၣ်နၢ်တနီၤ လီၤပာ်လၢမုၢ်ကျိၤဝဲၤကွာ်အဃိန့ၣ်နီၤ, တၢ်ကဲဘျုးလၢအပှၤကလုာ်အဂီၢ် တၢ်မနုၤမးတအိၣ်လၢၤဘၣ်ကီၢ်အံၤ, ထံကျိလၢ တၢ်ဘၣ်တ့လၢတၢ်ထံၣ်တၢ်တီကစၢ်ယွၤတ့လီၤဃာ်အံၤနီၤ, အပူၤကွံာ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ် အိၣ်သ့အီၣ်သ့နီၤ, အီၣ်လုၢ်ထံအီၣ်လုၢ်နိ ဃုအီၣ်ဒံၣ်ဖိညၣ်ဖိသ့လီၤ. ခဲခဲမၤသးဒ်လီၤအံၤ, ထံကျိသ့ၣ်တဖၣ် ကဲထီၣ်လါဖးထံကျိလၢာ်လံနီၤ, ကဲထီၣ်ဝဲဒၣ် coffee ကျိ, ကဲထီၣ်က့ၤညၣ်အုၣ်ထံကျိလၢာ်လံနီၤ, လီၤသးဘၣ်ဒိထဲလဲၣ်နီၤ, ခါဆူညါဖိလံၤသ့ၣ်တဖၣ်အံၤ ကမူကဂဲၤကသူကအီအံၤထံကျိဝဲဒ်လဲၣ်နီၤ, သုဆိကမိၣ်ဝဲထံ ဒ့ၣ်ဖိညၣ်ဖိန့ၣ် ကတူၢ်ပှဲၤသီလဲၣ်နီၤ, ကသံဂဲၤလၢာ်လီၤ ခါဆူညါနီၤ. အဝဲန့ၣ် ခီဖျိလၢခိၣ်နၢ်လၢ KNU သ့ၣ်တဖၣ်တနီၤန့ၣ် တၢ်သးဆးတအိၣ်ဘၣ်နီၤ, ကွၢ်ထဲတၢ်ဘၣ်ဘျုးနီၢ်ကစၢ်ဂီၢ်ဖဲ အိၣ်မူဒံးတကၠိတလီၢ်ဟါနီၤ, အဝဲမၤဒ်လဲၣ်, အံၤမ့တမ့ၢ်လၢမုၢ်ကျိၤဝဲၤကွာ်အဃိဘၣ် ထံကျိဝဲဒုကန့ၢ်ဧါနီၤ, ခီဖျိလၢမုၢ်ကျိၤဝဲၤကွာ်နီၤ, တၢ်ကဲဘျုးလၢပှၤကလုာ်အဂီၢ်တအိၣ်ဘၣ်အဃိန့ၣ် ခဲအံၤဘၣ်နာ်အံၤလၢထံဖိကီၢ်ဖိကမျၢၢ်ခါဆူညါတၢ်အိၣ်မူလီၤနီၤ. ကျဲကျိလၢညါဖဲဝံအီထံဖဲ ဖဲလုၢ်ထံလၢဖဲဝံအီထံ ပှၤဝဲလီၤခီလၢ လီၤခီထံချီဆၢ ထံန့ၣ်အါထီၣ်ဒီး အံတၢ်ဆၢ လၢညါဖဲအီလုၢ်ထံဖဲဒ့ၣ်အီထံဖဲထံကျိအံၤလီၤ. လၢညါဒ်လုၢ်ထံသ့လၢၤဘၣ်, ဟးလၢကပ့ၤထံကျါ, ကၠိၤဆီတလဲလၢာ်လံ. တၢ်ခါန့ၣ် လၢခိၣ်ဃိနီၤ. ဟဲတုၤဘၣ်လၢအခီၣ်ထံးန့ၣ် ကတၢၢ်တဘျီ, တန့ၢ်အန့ၣ်လီၤ, နဝဲသ့ၣ်, ဟီၣ်ခိၣ်ညါ, ဟီၣ်ခိၣ်ညါဟဲယီၤ, ထံန့ၣ်, ထံသ့ၣ်ဒုးယဲ,